ဂီၤလၢအဂ့ၤ ဟါလၢအဂ့ၤ, နံၤလၢနၤလၢခဲလၢာ် အိၣ်ဆူၣ်အိၣ်ချ့ လီၢ်ယံၤလီၢ်ဘူးတံၤသကိး ခိၣ်နၢ်သိၣ်ဒူခဲလၢာ်နီၤ, ခီသူလ့ၤဖိလံၤ မ်တၢ်ဟ့ၣ်တၢ်တီကစၢ်ယွၤဆိၣ်ဂ့ၤသုခဲလၢာ်နီၤ. တနံၤန့ၣ် 2 သီနီၤ, 5 လါ လါမ့ၤနီၤ, 2026, အီဆူၣ်လီၤစဲးကိးဂၤဒဲး ဖျၢၣ်ဖိစၢဖိ အီဆူၣ်အီချၢအီမီသးကွံန့ၣ် ကဲ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲ တၢ်ကစီၣ်ဒုးလီၤတိၢ်လီၤဆီတအိၣ်နီတမံၤဘၣ်. အိၣ်လၢယကအဲၣ်ဒိးကတိၤစံးဘျုးက့ၤပှၤလၢသူၣ်ဂ့ၤသးဝါ လၢအတိစၢၤမၤစၢၤဆီၣ်ထွဲဒၣ်ပဖုသုးခိၣ်အဲၣ်ခွံ အကျိၣ်စ့ဟဲနုာ်လီၤသ့ၣ်တဖၣ်, ပစံးဘျုးဘၣ်ပှၤလၢသူၣ်ဂ့ၤသးဝါ လၢဆီၣ်ထွဲမၤစၢၤဝဲဒၣ်သုးခိၣ်အဲၣ်ခွံ ဒီးသုးမုၢ်သံၣ်ဘိတၢ်အီၣ်တၢ်အီမ့ၢ်ဂ့ၤ, လၢကသံၣ်ကသီပှ့ၤမ့ၢ်ဂ့ၤ, လၢတၢ်လိၣ်မ့ၢ်ဂ့ၤမ့ၢ်နီၤ, အဝဲန့ၣ် ယကဖးဖျါထီၣ်န့ၢ်အမံၤခဲကမ့ၢ်နီၤ. ခဲခဲန့ၣ် ယကဒုးသ့ၣ်ညါဆိ တံၤသကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲဘၣ်ဃးလၢ သုမ့ၢ်လီၢ်ကီၢ်ဆ့ကၤမ့ၢ် သုအီၣ်စထြ့လယါန့ၣ် ဆ့ကၤဝဲအံၤမ့ၢ်နီၤ, ဆ့ကၤထံအံၤ, အဝဲန့ၣ်ဒုးအစးဖးဒိၣ်ယါနီၤ, ဘၣ်ဒီးယၤအံၤ သုမ့ၢ်နဲသးယၤဒုးကနၤလီၤ, ယအိၣ်ကံလိ 80, ယအိၣ်ကံလိ 80 ညါယၤအံၤ, လၢ ထံဆးလီၤအံၤ, ဝဲယကပာ်ယဲသုကဲး, သုမ့ၢ်လီၢ်ကီၢ်ဒုး သုဆဲး သုမ့ၢ်လီၢ်ကီၢ်န့ၣ် သုဆဲးကျိးသ့လီၤနီၤ, ဒီပုၢ်ဒီဝဲၢ်သ့ၣ်တဖၣ်နီၤအံၤ, လၢ ဆ့ကၤဝဲအံၤနီၤ, အဝဲအိၣ်အခါလၢသၢမ့ၢ်နီၤ, အပှ့ၤဒိၣ်မးဒီး အပှ့ၤလၢက့ယိၤန့ၣ် တဘ့ၣ် 7 ပီၢ် 90 ညါအံၤ, 7 ပီၢ် 90 ဘးညါ, တမ့ၢ်တၢ်ကလီကလီဘၣ်အံၤ, 7 ပီၢ် 90 ဘးညါ, အဝဲန့ၣ် KTLA အဝဲ လၢပမုၢ်ကရၢတပၤမ့ၢ် အဝဲဃုဝဲဒၣ် ဖၢ အဃိန့ၣ် အဝဲအဲၣ်ဒိးလၢ ပှၤလၢမ့ၢ်အဲၣ်ဘၣ် KTLA မ့ၢ်မ့ၢ်လၢအဲၣ်ဒိးဆီၣ်ထွဲန့ၣ် ဆဲးကျိးနီၤ, အခါလၢအိၣ်သၢမ့ၢ်နီၤ, အမဲာ်ညါ Karen flag ဘ့ၣ်, လီၢ်ခံန့ၣ်အိၣ်ဒၣ်ကီၢ်သူလ့ၤဒံးလီၤ, လီၢ်ခံန့ၣ်အိၣ်ကီၢ်သူလ့ၤဒံး ကီၢ်သူလ့ၤယိယိဖိလီၤ, အမဲာ်ညါန့ၣ်အိၣ် Karen flag နီၤ, တၢ်အိၣ်ဒီးစံမီၤဒၣ်အံၤ အညၣ်က့ၤနီၤ စပီၢ်ညၣ်လီၤမ့ၢ်နီၤ, အဝဲန့ၣ်လၢလၢတခါန့ၣ် အဝဲအခါလၢလၢတခါန့ၣ် အလါအဲၣ်ဘၣ်ကဲးဖိမ့ၢ်နီၤ, အခါလၢ လၢဘ့ၣ်ဒ်သိးသိးလီၤတမ့ၢ်ဃီလီၤ ဒ်ဆဲမ့ၢ်ဃီလီၤ, ဒီးယကးလၢတခါ, ယကးလၢတခါကဲဒၣ်စ့ၣ်ယီၤမ့ၢ်နီၤ, ယစ့ၣ်ယီၤလဲၣ် အဃိန့ၣ်သုမ့ၢ်သးလီတဲကျဲနီၤ သုအီၣ်စထြ့လယါန့ၣ် အစးဒုဒိ, အဆံးကတၢၢ်ဒုးဘၣ်ယၤလီၤ, အဆံးကတၢၢ်ဘၣ်ယၤ, မ့ၢ်တၢ်တခါဒုးအဒိၣ်န့ၢ်ယၤတကဲးအံၤ, အဒိၣ်န့ၢ်ယၤတကဲး, ပှၤလၢဂီၢ်မ့ၢ်ဒိၣ်န့ၢ်ယၤတကဲးမး သုမၢလီၤနီၤ, မ့မ့ၢ်လၢသုမ့ၢ်နဲသိးယၤဒ် သုအီၣ်ဒီးန့ၣ်နီၤ, သုမ့ၢ်နဲသိး ယအိၣ်ကံလိ 80 နီၤ တဲသုနီၤ, အဃိန့ၣ် အဝဲ သုမ့ၢ်နဲသိးယၤမးသုအီၣ်ဒီးမ့ၢ်နီၤ, သုမ့ၢ်ဆံးဒၣ်သုလီၢ်အီၣ်ဒီးတဘၣ်သုဘၣ်, နာ်က့ဒုး အဝဲဒုးအပှ့ၤဒုး ကၢ်သိးတဲသုလီၤနီၤ ကဒိၣ်တပျၢ်ကဲးဖိနီၤ, တဘ့ၣ်ဒုး ပမ့ၢ်ကွၢ်ဒီး အဝဲဒၣ် ဒီးတဖိးလဲမ့ၢ်လီၤတဲာ်ဘၣ်သးတဘ့ၣ်န့ၣ် အဝဲ 60 လၢ dollar မ့ၢ်နီၤ, နာ်က့ ပှ့ၤဒိၣ်နာ်က့ ပမ့ၢ်ကွၢ်လၢ တၢ်တိစၢၤမၤစၢၤဖီခိၣ်န့ၣ် လၢပဂီၢ်န့ၣ် တမ့ၢ်တၢ်အပှ့ၤဒိၣ်နီတမံၤဘၣ်မ့ၢ်နီၤ, အဝဲန့ၣ် ယအဲၣ်ဒိးတဲလၢ မ့ၢ်အဲၣ်ဒိးဟ့ၣ်ဂံၢ်ဘါန့ၣ် ဆဲးကျိးယၤ, အအိၣ်ဘ့ၣ်ဖးညါ လၢအကယၤညါဆိကမိၣ် ယတကွၢ်လီၤတံၢ်ဘၣ်, အဃိန့ၣ် ဆဲးကျိးယၤသ့ သုအိၣ်စတ့းဖဲလဲၣ် သုမ့ၢ်မၢလီၤအစးကတၢၢ်မၢလီၤနီၢ်သၢဘ့ၣ်လွံၢ်ဘ့ၣ် ယဆၢန့ၢ်သုကိးညါယဲၢ်မ့ၢ်နီၤ, ဘျီဒီး မ့ၢ်လၢ post အ fee န့ၣ် သုဘၣ်လီၤက့ၤဧါနီၤ, အဃိန့ၣ် အဲၣ်တဲကျဲသုနီၤ အခါလၢအိၣ်သၢမျိုးနီၤ, အံၤတမျိုး လၢတမျိုးယဲၢ်, အဝဲန့ၣ် ကွၢ်လၢသုကွၢ်ဂ့ၤဒံးခါခါလီၤ, အစးန့ၣ်အိၣ်ခံခါလီၤ, အိၣ်ဝဲဒၣ်အနဲသိးယၤတခါ, ကဲဒၣ်လၢ 2L ဒီးအဝဲ 3L မ့ၢ်နီၤ, နီၢ်ကီၢ်န့ၣ် အဝဲ ပှၤဆှၢန့ၢ်တၢ်န့ၣ် နီၢ်ကီၢ်ကဘၣ်မၤဝဲဒၣ် size small, medium, large တန့ၣ် အဝဲ ဘၣ်ယီၤမ့ၢ် တခါဒီးအဝဲဆှၢန့ၢ်အါလၢအဒိၣ်, နာ်က့တဘၣ်နီတမံၤဘၣ်, ယဆိကမိၣ်ပှၤသးလီ ပှၤလၢအဂီၢ်ဒိၣ်န့ၣ် အါတက့ၢ်လီၤမ့ၢ်နီၤ, ပှၤအိၣ်ကီၢ်ချၢန့ၣ် အါတက့ၢ်ပှၤဘီၣ်အုၣ်အါကဲးဖိနီၤ လၢယအိၣ်ဘၣ် အဃိန့ၣ် ထံဖိကီၢ်ဖိကမျၢၢ် လၢအိၣ်အီစထြ့လယါသ့ၣ်တဖၣ် သုမ့ၢ်အဲၣ် KTLA မ့ၢ် သုမ့ၢ်သးလီဒ်န့ၣ် ဆဲးကျိးယၤနီၤ, တနီၤလၢဆဲးကျိးခးအိၣ်လံမ့ၢ်နီၤ ယကွဲးနီၣ်ဃာ်အိၣ်, တနီၤလၢ မ့ၢ်လီၢ်ကီၢ်အိၣ်န့ၣ် တဲကျဲယၤမ့ၢ်နီၤ, အဝဲ နယဘူၣ်ဘၣ်ရၤလီၤဆိလီၤ ယကွဲးနီၣ်ကွဲးနီၣ်မ့ၢ်ဝံၤလၢမး, ယမ့ၢ်ဘၣ်ဆၢလီၤ ယကစးထီၣ်ဆၢတဘျီဃီယၤန့ၣ်မ့ၢ်နီၤ, အဝဲတဲကျဲသုဒ်န့ၣ်, တၢ်ဘျုးလီၤနီၤ, ယကလဲၤလၢတၢ်ကတိၤစံးဘျုးတစဲးဖိနီၤ လၢ ဒီပုၢ်ဒီဝဲၢ်လၢအသူၣ်ဂ့ၤသးဝါလၢအဆီၣ်ထွဲမၤစၢၤအဝဲပဖုသုးခိၣ်အဲၣ်ခွံအတၢ်လိၣ်သ့ၣ်တဖၣ်မ့ၢ်နီၤ, လၢ အဝဲတၢ်အီၣ်တၢ်အီသ့ၣ်တဖၣ်န့ၣ်, ယကွဲးနီၣ်ဃာ်မံၤတၢ်ဖဲလဲၣ်လီၤ, ကွဲးတပှၢ်တၢၢ်လံာ်ဘ့ၣ်လီၤဖျုလီၤ, အဝဲယက ကတိၤစံးဘျုးဝဲဒီပုၢ်ဒီဝဲၢ်လၢဆီၣ်ထွဲမၤစၢၤအဝဲဖုအဲၣ်ခွံဖဲ မဟါကတလါ တုၤဃီၤဖဲတနံၤညါမ့ၢ်နီၤ, အဝဲဒၣ် ဟီဒ်ယတချုးကီးထံၣ်ဒံးဘၣ်အဃိန့ၣ် ယကကတိၤစံးဘျုးခဲလီၤ. ပှၤလၢဆီၣ်ထွဲမၤစၢၤတၢ်န့ၣ် ဟဲရၣ်ကီၢ် USA အဝဲဒၣ် North Carolina န့ၣ် အိၣ်ဝဲဒၣ်လၢ New Bern အဝဲတၢ်ကရၢကရိဖဲန့ၣ် ပှၤတဝၢ စၢဃီၤဝဲဒၣ်စ့ခဲလၢာ်န့ၣ် 38000 မၢဘး ဟဲခီဖျိလၢ ဒ့မုၣ် Sky Moon ဒ့မုၣ် Sky Moon စၢဃီၤလၢယအိၣ်ဒီးအဝဲ ယစၢဃီၤလၢဖုအဲၣ်ခွံမးအိၣ် အဝဲန့ၣ် တၢ်မၤစၢၤဟဲလၢကီၢ် USA ပစံးဘျုးဘၣ်ဝဲဒၣ် အဝဲဒၣ်ဒီပုၢ်ဝဲၢ် ပှၤတဝၢအိၣ်ဝဲဒၣ်လၢ North Carolina ယကိးမ့ၢ်တလီၤဝဲသးစူၤ Carolina လၢ New Bern န့ၣ် အဝဲသ့ၣ်စၢဃီၤစ့ယိၤန့ၣ် 38000 မၢ လၢသုးခိၣ်အဲၣ်ခွံအဂီၢ်န့ၣ် 30000 လဲၤကဒါလၢ အဝဲဒၣ်သုးခိၣ်ကီးရီအိၣ်တပၤန့ၣ်အီၤဒ်န့ၣ် သုးရ့ၣ်ခိၣ်ခံမ့ၢ်နီၤ အဝဲသုးရ့ၣ်တၢ အဝဲဒၣ်သုးခိၣ်ကီးရီအိၣ်တပၤန့ၣ် 8 မၢ ဖဲန့ၣ်မ့ၢ်နီၤ ခဲလၢာ်စ့န့ၣ် 38000 မၢ တုၤဃီၤဂ့ၤဝဲဘၣ် စံးဘျုးသုဒိၣ်မးနီၤ လၢသုဆီၣ်ထွဲမၤစၢၤ မ်တၢ်ကတီကစၢ်ဆိၣ်ဂ့ၤသု သုကပှဲၤတၢ်ဂံၢ်တၢ်ဘါ သုကမၤန့ၢ်အီၣ်ကဲထီဘိ သုကမၤစၢၤဘၣ်ဒံးသုပှၤကလုာ်နီၤ သုကဘၣ်ဆိၣ်ဂ့ၤအါန့ၢ် ဟ့ၣ်တၢ်ခါဆူညါ ထီဘိမး မ့ၢ်တၢ်ဆၢမုၢ်လၢ်ဒီးစံးဘျုးသုတၢ်ဘျုးဖးဒိၣ် ခံဒူၣ်တဒူၣ်နီၤ ပှၤလၢ အဝဲသူၣ်က့ၤသးဝးလၢမၤစၢၤစ့ၢ်ကီး ဖုသုးခိၣ်အဲၣ်ခွံစ့ၢ်ကီးလီၤနီၤ. တၢ်ပှၤတဲတမျးန့ၣ် ပှၤတဲဆါဖဲတဲဆါ ပှၤအဲၣ်ဘၣ်သုးခိၣ်အဲၣ်ခွံလီၤနီၤ. ကဲတမျးလၢပူၤကွံာ်နာ်က့န့ၣ်နီၤ ခဲခဲဆၢထၢၣ်ကီၢ်သူလ့ၤသုးမုၢ်ဒိၣ်နာ်က့န့ၣ် ပှၤအဲၣ်လီၤမ့ၢ်ဧါနီၤ. အဃိန့ၣ် ခီဖျိလၢမၤတၢ်မ့ၢ်တၢ်တီအဃိန့ၣ် စံးဘျုးဘၣ်စ့ၢ်ကီးနီၤ အဝဲဒၣ် Georgia တၢ်ကရၢကရိတဖုနီၤ လၢဘၣ်ဃးပိာ်မုၣ်ကရၢလၢ KTLA စ့ၢ်ကီးနီၤ. အိၣ်ဝဲဒၣ်လၢကီၢ် USA Georgia မ့ၢ်နီၤ ပိာ်မုၣ်ကရၢတၢ်ကရၢကရိနီၤ ပှၤမၤသကိးသ့ၣ်တဖၣ်န့ၣ် ဆှၢဃီၤဝဲဒၣ်လၢ ဖုသုးခိၣ်အဲၣ်ခွံအဂီၢ်န့ၣ် 3502 ပီၢ်ဘးနီၤ 3502 ပီၢ်ဘးနီၤ. အဝဲန့ၣ် ပစံးဘျုးဘၣ်ဒီပုၢ်ဝဲၢ်လၢ KTLA တၢ်ကရၢကရိလၢ Georgia နီၤ လၢပိာ်မုၣ်ကရၢတကပၤစ့ၢ်ကီးနီၤ ဆှၢဃီၤတၢ်တိစၢၤမၤစၢၤ လၢဖုအဲၣ်ခွံအဂီၢ်နီၤ လၢတၢ်အီၣ်တၢ်အီကသံၣ်ကသီတၢ်လၢအလိၣ်မ့ၢ်နီၤ. အဝဲန့ၣ် 3502 ပီၢ်စ့ၢ်ကီးနီၤ တုၤဃီၤက့ၤဘၣ်ဃိန့ၣ် တၢ်ဘျုးဒိၣ်မးနီၤ. မ်တၢ်တၢ်တီကစၢ်ယွၤဆိၣ်ဂ့ၤသုနီၤ လၢသုမၤစၢၤတၢ်ခဲလၢာ် သုကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ ဒီးသုကမၤစၢၤဘၣ်ဒံး ပှၤသုးမုၢ်သံၣ်ဘိမ့ၢ်ဂ့ၤနီၤ ပပှၤကလုာ်လၢလိၣ်တၢ်မၤစၢၤသ့ၣ်တဖၣ်အါန့ၢ်အလီၢ် သု တၢ်ဆိၣ်ဂ့ၤလူၤပှၤသုခံထီဘိမ့ၢ်နီၤ. မ့ၢ်တၢ်ဆၢဂ့ၤဆၢဝါသုတၢ်ဘျုးဖးဒိၣ်လီၤနီၤ. အဂၤတဒူၣ်စ့ၢ်ကီးနီၤ လၢ Australia နီၤ အဝဲန့ၣ်ဝဲပဒီပုၢ်ဝဲၢ်မုၣ်နီၤ နီၢ်ပှဲၤဖီနီၤ ပဒီပုၢ်ဝဲၢ်မုၣ်နီၢ်ပှဲၤဖီနီၤ အဝဲန့ၣ်ဒီးအဟံၣ်ဖိဃီဖိနီၤ အဝဲဆှၢဃီၤစ့လၢယအိၣ်န့ၣ် ယဲၢ်ပီၢ်နီၤ စ့ dollar ဒီးယဆှၢဃီၤဝံၤလံလၢစ့ယိၤန့ၣ် 11555 ဘးနီၤ 255 ဘးန့ၣ် အကဲဒၣ်ပဟ့ၣ်လီၤ ဘဲၣ် fee နီၤ မ့ၢ်ဘၣ်လဲမ့ၢ်နီၤ ဆှၢဃီၤက့ၤလၢအဝဲသုးခိၣ်အဲၣ်ခွံ တၢ်အီၣ်တၢ်အီအဂီၢ်နီၤ သုးမုၢ်သံၣ်ဘိအဂီၢ်န့ၣ် 103 ပီၢ်စ့ၢ်ကီး အဝဲန့ၣ်ဟဲလၢကီၢ် Australia နီၤ လၢပဒီပုၢ်ဝဲၢ်မုၣ်နီၢ်ပှဲၤဖီနီၤ အဝဲဆှၢဃီၤဝဲဒၣ်နီၤ အဝဲန့ၣ် စ့ယိၤန့ၣ် 103 ပီၢ်ဘးနီၤ အဝဲ 255 ဘးန့ၣ် ပဟ့ၣ်လီၤဘၣ်လဲမ့ၢ်နီၤ အဝဲန့ၣ် transfer ဃီၤလၢယအိၣ်န့ၣ်လၢစ့ dollar ယဲၢ်ပီၢ်မ့ၢ်နီၤ ယဆှၢဃီၤန့ၣ်တဂီၤညါလီၤ. အဃိန့ၣ် ယကတိၤစံးဘျုးခဲလၢာ်ခဲဆ့လီၤနီၤ တၢ်ဘျုးဒိၣ်မးနီၤ နီၢ်ပှဲၤဖီနီၤ အဝဲဒၣ်တၢ်ဘျုးဒိၣ်မး နဟံၣ်ဖိဃီဖိ မ်ကစၢ်ဆိၣ်ဂ့ၤနၤ နစုကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤအါန့ၢ်အလီၢ် တၢ်ဖံးတၢ်မၤသ့ၣ်တဖၣ်နကထံၣ်န့ၢ်နီၤ ဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤဒီး နကမၤစၢၤဘၣ်ဒံးနသုးမုၢ်သံၣ်ဘိနီၤ နပှၤကလုာ်လိၣ်တၢ်မၤစၢၤသ့ၣ်တဖၣ် ခါဆူညါအါန့ၢ်အလီၢ်မ့ၢ်နီၤ စံးဘျုးသုလၢသးဒီဖျၢၣ်ကိးဂၤဒဲးလီၤနီၤ ပဒီပုၢ်ဝဲၢ်လၢ North Carolina New Bern နီၤ မၤစၢၤဝဲဒၣ်သုးခိၣ်အဲၣ်ခွံ ဆၣ်ကဆီသုးတြိၤ 35,000 ဘး တုၤဃီၤဂ့ၤဘၣ်ဘၣ်ဒီး တၢ်ကရၢကရိလၢအဂၤတဒူၣ်အိၣ်ဒီး Georgia နီၤ ကီၢ် USA နီၤ အဝဲဒၣ်ပိာ်မုၣ်ကရၢ ပှၤမၤသကိးတၢ်ဖိခဲလၢာ် ဆှၢဃီၤဝဲဒၣ်လၢစ့ယိၤစ့ၢ်ကီးနီၤ 3502 ပီၢ်ဘး တုၤဃီၤဂ့ၤဘၣ်ဘၣ်လီၤနီၤ. ဒီးပစံးဘျုးဘၣ်စ့ၢ်ကီးနီၤ လၢကီၢ် Australia တပၤနီၤ အဝဲ Australia ထံကီၢ်န့ၣ် လၢပနီၢ်ပှဲၤဖီနီၤ အဝဲန့ၣ် မၤစၢၤစ့ၢ်ကီးလၢစ့ယိၤန့ၣ် 103 ပီၢ် တုၤဃီၤဂ့ၤဘၣ်လီၤနီၤ. မ်တၢ်ဟံးတၢ်တီတၢ်ဆိၣ်ဂ့ၤတမံၤဃီနီၤ ကလီၤဘၣ်လၢသုလိၤန့ၣ်လီၤနီၤ. ဒီပုၢ်ဝဲၢ်လၢဟဲဒိကနၣ်သ့ၣ်တဖၣ် သုအဲၣ်ဒိးမၤစၢၤစ့ၢ်ကီးနီၤ ပစံးဘျုးသုခဲလၢာ်လီၤ. တနီၤဒ်သုမၤစၢၤတန့ၢ်ဘၣ် ပနၢ်ပၢၢ်သုလီၤ. တၢ်ကီတၢ်ခဲအိၣ် နာ်က့န့ၣ် သုသ့ၣ်နီၣ် ပသုးမုၢ်သံၣ်ဘိလၢတၢ်ထုကဖၣ်အဃိန့ၣ်ဒီး ပူၤဖျဲးဒီးတၢ်ကီတၢ်ခဲခဲလၢာ်လီၤ. ဘၣ်မနုၤပမ့ၢ်ကွၢ်လၢတၢ်အိၣ်သးတကီၢ်ခါအံၤန့ၣ်နီၤ KNU တၢ်ဘၣ်ဂ့ၢ်ဝဲဒီး KTLA န့ၣ် ပမ့ၢ်ကွၢ်လၢပ KTLA သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးန့ၣ်စှၤဂၤလီၤ. လၢအဂၤလီၤ ပကတဲမ့ၢ်နီၤ အဝဲလွံၢ်ဂၤယဲၢ်ဂၤမးတထီၣ်ဘးဘၣ်နီၤ ခံဂၤသၢဂၤဆူၣ်ဆူၣ်လီၤမ့ၢ်နီၤ. အဝဲန့ၣ်ဒီး နာ်က့ဟ့ၣ်လီၤသးသမူတဂၤအံၤမ့ၢ်နီၤ. မ့မ့ၢ်လၢ ပမ့ၢ်ကွၢ်လၢ KNU ကရၢမိၢ်ပှၢ်လၢအသူၣ်က့ၣ်သးကါကျါန့ၣ် ဟီဒ်ဟဲထီၣ်ခးသုးအဲၣ်ခွံသ့ၣ်တဖၣ်ဒီး တၢ်ဘၣ်ဒိဘၣ်ထံးဒီးအါ မ့ၢ်တဲန့ၣ်နီၤ သံပှၢ်နၤဒီဒူၣ်လီၤနီၤ. အဃိန့ၣ် တၢ်ကစီၣ်န့ၣ် ခါဆူညါန့ၣ် သုကနၢ်ဟူဘၣ်လၢမုာ်န့ၢ်အလီၢ်ဒံး ယအဲၣ်ဒိးတဲမ့ၢ်နီၤ. သုမ့ၢ်နၢ်ဟူလၢတၢ်လီၢ်လီၤလီၤဘၣ်ဆၣ်န့ၣ် တၢ်ကီတၢ်ခဲတအိၣ်ဘၣ် ယအဲၣ်ဒိးတဲသုနီၤ သုကနၢ်ဟူဘၣ်ကဒါနီၤ. အဝဲဒၣ် ပယီၤဖိတဲဒၣ်နံၤတလဲငါတခါနီၤ ပတၢ်လီၢ်န့ၣ် ပက့ၤမၤန့ၢ်န့ၣ်လီၤ တၢ်ကီတၢ်ခဲတအိၣ်ဘၣ် တၢ်လီၢ်အိၣ်ဒီဒူၣ်လီၤမ့ၢ်နီၤ. အဃိန့ၣ် အဲၣ်ဒိးတဲလၢသုသးဆံးလီၤတအိၣ်ဘၣ် သုးမုၢ်ဒိၣ်နာ်အိၣ်လၢတၢ်မဲာ်ညါနာ်က့ အသူၣ်တဆံးသးတဆံးနီတဘျီဘၣ်မ့ၢ်နီၤ. ဖုအဲၣ်ခွံန့ၣ် ဆဲးကျိးယၤန့ၣ်လံ အ့စ့လီၤ တၢ်ကီတၢ်ခဲအိၣ်ဘၣ် ကွ့ကလံၤ free free လီၤနီၤ ခဲခဲနီၤ. အဃိန့ၣ် တၢ်ကိၢ်တၢ်ဂီၤအိၣ်နီတမံၤဘၣ်နီၤ. ယမ့ၢ်တဲသုန့ၣ် ခရၢစိမ့ၢ်သးခုန့ၣ် သုဘၣ်သးခုလီၤမ့ၢ်ဧါ. အဝဲန့ၣ် ခရၢစိမ့ၢ်တဲတၢ်မ့ၢ်တမုာ်အီၤ သုဘၣ်သ့ၣ်ညါ ခရၢစိတူၢ်ဘၣ်ယဲလီၤမ့ၢ်ဧါ. တနံၤညါအံၤဒုး ယတဲလၢသူၣ်ခုသးခု တၢ်သူၣ်ဖှံသးညီဒီး ယဆိကမိၣ်န့ၣ်လၢ သုကနာ်န့ၢ်ယၤလီၤမ့ၢ်နီၤ တၢ်အိၣ်သးဂ့ၤလီၤ. လၢဖုအဲၣ်ခွံတပၤန့ၣ်မ့ၢ်နီၤ လၢပ KTLA ခဲလၢာ်ခဲဆ့န့ၣ် ယအဲၣ်ဒိးတဲမ့ၢ်နီၤ. အဃိန့ၣ် တၢ်ကီတၢ်ခဲတအိၣ်ဘၣ် ဒီးပစံးဘျုးဒီပုၢ်ဒီဝဲၢ်လၢသုအဲၣ်ဘၣ် KTLA သုဘါထုကဖၣ်လၢ ပ KTLA သ့ၣ်တဖၣ်အဂီၢ်အဃိန့ၣ်ဒီး ပူၤဖျဲးတၢ်ကီတၢ်ခဲခဲလၢာ်ဒီး အဃိန့ၣ်ဒီး တၢ်လီၢ်တၢ်ကျဲမ့ၢ်လီၤဘၣ်ဆၣ်သနာ်က့န့ၣ် တၢ်ကီတၢ်ခဲတအိၣ်ဘၣ် ယအဲၣ်ဒိးတဲသုမ့ၢ်နီၤ. အဝဲန့ၣ် တၢ်လီၢ်အိၣ်ဒီဒူၣ်လီၤ. အဝဲန့ၣ် ပြဿနာတအိၣ်ဘၣ်နီၤ အရ့ဒိၣ်လၢပပှၤကညီတကျိမ့ၢ်တစုဘၣ်န့ၣ် ဘၣ်လံမ့ၢ်ဧါနီၤ. အဝဲန့ၣ် မ့မ့ၢ်လၢအဝဲသ့ၣ်ပှၤလၢကူၣ်တၢ်အၢသ့ၣ်စးဖီသ့ၣ်တဖၣ်န့ၣ် တနံၤညါန့ၣ် မ့ၢ်ပိာ်ပိာ်ဒံး ဖျၢၣ်ခံဖျၢၣ်ဒံးနီၤ လၢအဝဲဒၣ်သုးရ့ၣ်တပၤန့ၣ် မုၢ်ဝါထီၣ်သၢနံၤလွံၢ်နံၤ မ့ၢ်ပိာ်ပိာ်ဒံး ပှၤကလဲၤကွၢ်မ့ၢ်ဘၣ်မနုၤမတသ့ၣ်ညါဘၣ်နီၤ. အဃိန့ၣ် အဝဲသ့ၣ်ဟဲထီၣ်ယွၤဟ့ၣ်လူနာ်က့ ယွၤဟ့ၣ်စိလီၢ်နာ်က့န့ၣ် ဘၣ်တမ့ၢ်ပိာ်လီၤ မုၢ်နၤတၢ်ခံးဟးတဲာ်က့ ဘၣ်တမ့ၢ်ပိာ်ကယၤနီၤ. အဃိန့ၣ် တၢ်အိၣ်သးဒ်လဲၣ်န့ၣ် သုတဒွးဘၣ်လီၤ ယတတဲခဲလၢာ်ဘၣ်မ့ၢ်နီၤ ခိးကနၣ်က့ၤမ့ၢ်နီၤ. အဝဲထဲထဲလီၤ ယကတဲပာ်စၢၤမ့ၢ်နီၤ မ်ကစၢ်ဆိၣ်ဂ့ၤသု ဘၣ်မနုၤယတၢ်လဲၤတၢ်က့ၤအိၣ်တစဲးဖိအဃိန့ၣ် တၢ်ကစီၣ်လီၤဆီမ့ၢ်အိၣ်ဒီး ယကတဲအါထီၣ်က့ၤသုခါဆူညါဒီးနီၤ. အဝဲန့ၣ်လီၤလီၤဆီဆ့ကၤနီၤ သုမ့ၢ်လီၢ်ကီဒီး ဆဲးကျိးယၤနီၤ သုဂီၢ်မ့ၢ်နဲသိးယၤမးနီၤ အကံလိမ့ၢ်အိၣ် 80 မးကဘၣ်သုလီၤဘၣ် အဃိန့ၣ် မ့ၢ်တဒိၣ်န့ၢ်ယၤနီၤ မ့ၢ်ဆံးန့ၢ်ယၤတအိၣ်ဘၣ် အဝဲဆ့ကၤဝဲဆၢန့ၢ်အစးဒိၣ်ခံခါအဃိန့ၣ် နပကဘၣ်မၤဂ့ၤထီၣ်ခါဆူညါမ့ၢ်နီၤ ယဆိလၢအဆံးအဆံးအီၤဒုးဆါကလၢာ်လံ ကအိၣ်တ့ၢ်လၢအဒိၣ်န့ၣ် စၢဃီလံယိ နာ်က့ဘၣ်နီၢ် ပကဆါကဘိဘိမ့ၢ်နီၤ တဘ့ၣ်တ 60 dollar နီၤ ပမ့ၢ်ကွၢ်လၢအပှ့ၤဒုပှ့ၤဒိၣ် ကတဲသုနီၤ မ့ၢ်နာ်က့ ပမ့ၢ်ကွၢ်လၢတၢ်တိစၢၤမၤစၢၤ ပအဲၣ်ပပှၤကလုာ် လၢပဂီၢ်တမ့ၢ်နီတမံၤဘၣ်မ့ၢ်ဧါနီၤ ဘၣ်မနုၤလၢစ့ယိၤမး တၢ်တဘ့ၣ် 7 ဘီ နွံပီၢ် 90 ဒုဒီးနီၤ ဘီကလီၤတဲာ်ဃီပီၢ်ညါနီၤ. အဃိန့ၣ်မ့ၢ်ဒွးလၢက့လဲၣ်န့ၣ် ထီၣ်ဘးဝဲ တဘျုးဘးယံၤန့ၣ်နီၤ. 30, 40 ယံၤ ပမ့ၢ်ကွၢ်န့ၣ်မ့ၢ်နီၤ. အဃိန့ၣ်ဒီး ဒီးဖိလၢအဖျဲလၢ 60 မ့ၢ်တဘ့ၣ်ညါန့ၣ်မ့ၢ်နီၤ. အဃိန့ၣ် မ့ၢ်ဒၣ်တၢ်ဆီၣ်ထွဲမၤစၢၤလၢကသံၣ်ကသီလၢ KTLA သုးမုၢ်ဒိၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. အဝဲန့ၣ်သုမ့ၢ်သုအိၣ်သးအိၣ်မၤစၢၤမ့ၢ်န့ၣ်ဒီး ဆဲးကျိးယၤမ့ၢ်နီၤ. မ့ၢ်လီၤကီးဆ့ကၤလၢဘၣ်သုမ့ၢ်ဂ့ၤမ့ၢ်နီၤ. မ့ၢ်တဘၣ်နာ်က့သုဆဲးကျိးမၤစၢၤသ့. တၢ်ဘျုးလီၤနီၤ ယွၤဆိၣ်ဂ့ၤသုခဲလၢာ်နီၤ လၢသုဟဲဒိကနၣ်ဒီးသုကွၢ်တၢ် တနီၤလၢကွၢ်ယၤတမုာ်နာ်က့ဘၣ်နီတမံၤဘၣ်နီၤ. တၢ်ဘျုးကိးဂၤဒဲးလီၤ. တၢ်ဘၣ်မနုၤလဲၣ် ပတဲဒၣ်ပှၤကနၣ်မုာ်အိၣ်တမုာ်ဘၣ်လၢယၤနီၤ. အဃိန့ၣ် ဒ်လဲၣ်ဒ်လဲၣ် တၢ်အိၣ်သးဂ့ၤလီၤ ယအဲၣ်ဒိးတဲကျၢၤသုထဲန့ၣ်မ့ၢ်နီၤ လီၤတိၢ်လီၤဆီဒိၣ်ဒံးဘၣ်. အဝဲန့ၣ် ပယီၤဖိတဲဖံဖံမးယီၤဒံးမ့ၢ်နီၤ ပမၤယီၤပအီၣ်ဘၣ်လီၤမ့ၢ်နီၤ. ယအဲၣ်ဒိးတဲနီၤ တၢ်ကီတၢ်ခဲဒိၣ်ဘၣ်. တၢ်ခဲလၢာ်ပတဲခဲလၢာ်တသ့ဘၣ်မ့ၢ်နီၤ ယအဲၣ်ဒိးတဲမ့ၢ်နီၤ တၢ်ကစီၣ်မုာ်လီၤ. ယွၤဆိၣ်ဂ့ၤသုခဲလၢာ် အိၣ်ဆူၣ်အိၣ်ချ့ bye bye.